မဆါလါမ့ၢ်ထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် ချီကီၢ်စဲၣ် တိစၣ်အဝ့ၢ်ကိးညါပူၤ လၢမဆါလါမ့ၢ်ထီၣ် 21 သီ ဂီၤခီ 5 နၣ်ရံၣ်ဆၢကတီၢ်စးထီၣ် သုးမီၤစိရိၤပှၤသုးဖိဒီး ချီသုးမုၢ်ပှၤသုးဖိကဆူးတၢ်ဒုးကဲကဲထီၣ်အိၣ်ဒီး သုးမီၤစိရိၤပှၤသုးဖိတခီပၤဟဲတ့ၢ်လီၤမ့ၣ်ပိၢ်လၢကဘီယူၤအဝီ 40 အိၣ်ပသ့ၣ်ညါဘၣ်န့ၣ်လီၤ. ဝ့ၢ်ကိးညါပူၤ ဝၤအိၣ်တၢ်ဖိသ့ၣ်တဖၣ် ပာ်ဒီးအဝ့ၢ်ထီၣ်ထီၣ်ဃ့ၢ်မှံဟးဖျိးဒီး သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢကဘီယူၤအဃိ တိစၣ်အဝ့ၢ်ဖီခိၣ် ဝီဝိၣ်လ့ဆၣ်ကဝီၤအကိးညါပူၤ ဟံၣ်အဖျၢၣ် 30 ဘၣ်ဒိဟးဂီၤကွံာ်ဒီး လီၣ်တၢ်အသဝီဒီး ပၣ်တူၣ်အသဝီ တၢ်ဘါသရိာ်ဒီးဟံၣ်သ့ၣ်အဖျၢၣ် 10 လၢအဘျဲၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တိစၣ်ကီၢ်ဆၣ်လီၢ်ကဝီၤကိးညါပူၤ တၢ်ဒုးကဲထီၣ်အဃိ သဝီ 15 ဖျၢၣ်ဒီး ဝ့ၢ်ဖီခိၣ်ဝၤအိၣ်တၢ်ဖိသ့ၣ်တဖၣ် ဃ့ၢ်မှံဟးဖျိးဒီး ပှၤဃ့ၢ်မှံဟးဖျိးအနီၣ်ဂံၢ်သ့ၣ်တဖၣ်အါထီၣ်ဒီး အဝဲသ့ၣ်လိၣ်ဘၣ်တၢ်မၤစၢၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် ပိာ်ပၠ့ၣ်ကီၢ်ဆၣ် သုးမီၤစိရိၤအခလရ 560 သုးရ့ၣ်အသုးတၢ်လီၢ်ကဝီၤအိၣ်လၢဝၤဘူၣ်တၢ်ဖိတၢ်လံၤဆီအကပၤ လါမ့ၢ်ထီၣ်အသီ 20 ဟါခီ 5 နၣ်ရံၣ် 52 မံးနံးဆၢကတီၢ် ကီၢ်သၣ်ကီၢ်ရ့ၣ် drone အဖုကရၢ Dragon Squad TNI UV4 အပှၤသုးဖိ ကီၢ်သၣ်ကီၢ်ရ့ၣ် သုးရ့ၣ် 1 ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးတ့ၢ်လီၤဝဲမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. လါမ့ၢ်ထီၣ် 18 သီအနံၤ တနီသရံၣ်အဝ့ၢ် သုးမီၤစိရိၤအသုး ခမရ 556 စဝဲသုးရ့ၣ်ဒီး ဒိဘျီကၠံသုးအတၢ်လီၢ်ကဝီၤန့ၣ် Dragon Squad TNI အပှၤသုးဖိ, မြိုင် ပကဖ အပှၤသုးဖိ, တနီသရံၣ် ပကဖ အပှၤသုးဖိ, ကျွန်းစု ပကဖ အပှၤသုးဖိ, ပလီ ပကဖ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး လၢတ့ၢ်လီၤဝဲမ့ၣ်ပိၢ်လၢ drone လွံၢ်ဝီအိၣ်ပသ့ၣ်ညါဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် သုးမီၤစိရိၤ ခမရ 561 သုးရ့ၣ်အပှၤသုးဖိတၢ်လီၢ်ကဝီၤ ကထွဲဒီးသုးမီၤစိရိၤပှၤသုးဖိအဂၤ 100 အသုးကိးန့ၣ် လါမ့ၢ်ထီၣ် 18 သီ ဂီၤခီအနၣ်ရံၣ် 10 58 မံးနံးဆၢကတီၢ် တနီသရံၣ် ပကဖ အပှၤသုးဖိ, ဇိၤလွံၢ်တၢ်မနံၤ PDF အပှၤသုးဖိသ့ၣ်တဖၣ် တၢ်ခိးဒုးအီၤ တၢ်ဒုးတံာ်တာ် မံးနံး 10 ဝံၤ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးတဂၤအိၣ်ပသ့ၣ်ညါဘၣ်န့ၣ်လီၤ. PDF ပာ်ဖှိၣ်အပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ် ဂုၤကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် လါမ့ၢ်ထီၣ်အသီ 20 မုၢ်ဃ့ၢ်လီၤ 12 နၣ်ရံၣ် 49 မံးနံးဆၢကတီၢ် မြိုင်ကီၢ်ဆၣ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲထီၣ်လၢတနီသရံၣ်ကီၢ်ဆၣ် ဟဲတီၣ်ဝဲတၢ်အီၣ်တၢ်အီ အသုးသိလ့ၣ်သ့ၣ်တဖၣ်န့ၣ် တနီသရံၣ်ကီၢ်ဆၣ် ဘၣ်လမိၢ်အသဝီအဖုကရၢ ကၣ်တိၣ်အသဝီ ဝၤသူၣ်ဆံးအူတၢ်လီၢ်ကဝီၤတုၤအဆၢကတီၢ်န့ၣ် ဘိၣ်ခယၣ်အပှၤသုးဖိအတၢ်ယူၤအီၤလၢမ့ၣ်ပိၢ် အတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၢ်ထီၣ်အသီ 20 မုၢ်ဃ့ၢ်လီၤ 1 နၣ်ရံၣ် 32 မံးနံးဆၢကတီၢ် တနီသရံၣ်အဝ့ၢ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ မြိုင်အဝ့ၢ်တခီပၤ အသုးသိလ့ၣ်သ့ၣ်တဖၣ်န့ၣ် လီၢ်ခံတဝီ ဘၣ်တၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဆၣ် လါမ့ၢ်ထီၣ် 19 သီ ဟါခီ 5 နၣ်ရံၣ် 37 မံးနံးဆၢကတီၢ် တနီသရံၣ်အဝ့ၢ်တခီပၤ သုးမီၤစိရိၤပှၤသုးဖိ 25 ဂၤန့ၣ် ပှၤနုာ်ဝဲလၢ Rainbow အသဝီ အိၣ်ဝဲလၢသီခါဖၠၣ်တၢ်လီၢ်ကဝီၤအဆၢကတီၢ်န့ၣ် ဘိၣ်ခယၣ်အပှၤသုးဖိတဂၤန့ၣ် အဝဲလဲၤဃုသ့ၣ်ညါတၢ်အဆၢကတီၢ် သုးမီၤစိရိၤပှၤသုးဖိအတၢ်ဖီၣ်န့ၢ်အီၤဒီးအတၢ်သံကွၢ်သူၣ်ဒီးအိၣ်ပသ့ၣ်ညါဘၣ်န့ၣ်လီၤ. ဘၣ်တၢ်သံကွၢ်သူၣ်ဒီးအဆၢကတီၢ် ဘိၣ်ခယၣ်အပှၤသုးဖိသ့ၣ်တဖၣ်အတၢ်ဟဲထီၣ်လူၤအီၤဒီး ဒိးထံၣ်လီၤအသးဒီးသုးမီၤစိရိၤပှၤသုးဖိသ့ၣ်တဖၣ်အဃိ တၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိဖီၣ်တဃာ်ဝဲဒၣ် ဘိၣ်ခယၣ်အပှၤသုးဖိတဂၤန့ၣ် ပူၤဖျဲးကွံာ်အိၣ်ဒီး တၢ်ဒုးအဆၢကတီၢ်န့ၣ် သုးမီၤစိရိၤပှၤသုးဖိသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤဖီၣ်တဃာ်ဝဲဒၣ် PDF အပှၤသုးဖိအအိၣ်န့ၣ် ပာ်ထွဲ ဆိုင်ကယ် တစိၤ, ဖီၣ်တဖျၢၣ်, power bank တဖျၢၣ်ဒီး ထၢၣ်ကိးညါပူၤ တၢ်ပီးတၢ်လီအဂၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ယ့ၣ်စကြိၣ်ကီၢ်ဆၣ်လီၢ်ကဝီၤအကိးညါပူၤ စံဒီအသဝီ, သဲဒီအသဝီ, ကၠီထၣ်အသဝီ, သဝီသၢဖျၢၣ်ဒီး South YSO PDF အသုးတၢ်လီၢ်ကဝီၤတတီၤန့ၣ် လါမ့ၢ်ထီၣ် 17 သီ ဂီၤခီ 5 နၣ်ရံၣ် မံးနံး 10 ဆၢကတီၢ် ပခိၣ်ကူၣ် 101 သုးရ့ၣ်အပှၤသုးဖိ အသုးအဖီလာ် ခလရ 235 အပှၤသုးဖိ, ခမရ 257 အပှၤသုးဖိ, ခမရ 258 အပှၤသုးဖိအဂၤ 300 အတၢ်ဝးနုာ်ဒုးအီၤဒီး PDF ပာ်ဖှိၣ် ပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး က့ၤဒုးဝဲအဃိ သုးမီၤစိရိၤပှၤသုးဖိသံကွံာ် 32 ဂၤ, ဘၣ်ဒိဘၣ်ထံးအစုတုၤအခီၣ်တုၤခဲလၢာ်ခဲဆ့အဂၤ 20 ဒီး သုးမီၤစိရိၤပှၤသုးဖိန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ ကျိခွံခိၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ South YSO PDF အပှၤသုးဖိ, BNRA အပှၤသုးဖိဒီး ထံဖိကီၢ်ဖိအဂံၢ်ဘါ PDF ပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် လါမ့ၢ်ထီၣ်အသီ 20 အနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 17 ဂၤ, ဝၤနုာ်တၢ်ကပီၤတဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ ခၠီကီၢ်စဲၣ် တိစၣ်အဝ့ၢ် လွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.